နံၤလၢအဂ့ၤ နံၤလၢအဂ့ၤ ကိးမီၢ်တကိး ဒီပုၢ်ဝဲၢ်ကိးဒံကိးဂၤဒဲးနီၤ, တ မုၢ်ထူၣ်တၢ်အီၣ်အံၤမ့ၢ်ဝဲဒၣ်ညၣ်ဖိဘၢ လၢယကဘၢအီၣ်လၢ ဘၢတဘၢဒီးတလၢာ်တဝါ ဘၣ်မၤခံဘၢနီၤ, ထံလီၤဆံၣ်ဒီး ကွၢ်ကၠီဃဲ, အဝဲဒၣ်ယ ဃါဝဲဒၣ်ဒီးတယီလၣ်တယီတံၢ်, တၢ်နၢမူနၢသါကိးမံၤဒဲးလီၤ ဒီးနီၣ်ဝီၤတပိၢ်ခဲလၢာ်ခဲဆ့ အံသၣ်ဆိကမိၣ်နီၤ, အဝဲခံဘၢနီၤ, အိၣ်ဒံးဒၣ်တၢ်လၢ သရၣ်ဒဲနံၤအဟံၣ်လီၤ တက့ၤဘၣ်ဒံးဘၣ်နီၤ, ဆိကမိၣ်သးလၢ ကလဲၤ ဟးလၢတၢ်လီၢ်တတီၤနီၤ, ပိာ်ဝဲသရၣ်ဒဲနံၤခံဘၢတဘၢနီၤ တၢ်တဘၢ, ပမ့ၢ်ကွၢ်က့ၤဒုး ညၣ်ဖိဘၢဒီးအဝံၣ်မးနီၤ တလိၣ်လၢ နမၤအီၣ်သ့တသ့, ပှၤတနီၤနီၤအီၣ်ဝံၣ်လၢမိၢ်ဂံၢ်ဟဲဒီး ကမၤဝဲဒၣ်မိၢ်ဂံၢ်လၢဟဲ ပှၤတနီၤအီၣ်ဝံၣ်လၢမိၢ်ဂံၢ်တဟဲဘၣ်, သ့ကလၢာ်လီၤတၢ်ခါန့ၣ်နီၤ, ဘၣ်ဆၣ်နာ်က့ တၢ်လၢတၢ်ဘၢမ့ၢ်န့ၣ် နဘၢ မ့ၢ်ပာ်ဒီးတယီတံၢ်တယီလၣ်န့ၣ် ဝံၣ်ခဲလၢာ် ညၣ်ကိၢ်သနာ်က့ နီၤ ပအီၣ်ဘၣ်ကိးမုၢ်နံၤလီၤ ဘၣ်နဖီ နဖီဟ့လ့စံးပၠး ဘၣ်ဆၣ်သနာ်က့ မ့မ့ၢ်ဘၢန့ၣ် ပှၢ်နအီၣ်လီၤမ့ၤအဝံၣ်အလဲၤကသးတဘိကျဲက့ၤနီၤ, ကဒုးန့ၢ်ဒီပုၢ်ဝဲၢ် ခီတုၤလၢမံမး ကဘှၣ်လီၤပၠး, မဟါဒီးယလဲၤဟုးအီၣ်ပှၢ်ဒီး ယဘြိခုနီၤ, လဲၤဟုးအီၣ်ပှၢ်ခံဂၤဒီး မ့ၢ်ဟုးတံၢ်တံၢ်ဒုးဘၣ်ဒီး ကန့ၢ်တပူၤဝဲနီၤ ကနၣ်လၢအီၣ်သ့တဘျီဂီၢ်ခံဘျီဂီၢ်လံဒီး ယတဲဘၣ်လံပှၤ, မၤတပ့ၢ်လၢၤက့ၤပှၤတၢ် တုၤညီလၢ အနၣ်ရံၣ် 10 တခီလံအဃိသတးန့ၣ် ပတဲလိာ်သးပဟးက့ၤ ကွၢ်ထံၣ် ဘၢထီၣ်လံ ဘၢထီၣ်လံ ဒီပုၢ်ဝဲၢ်ဧၢနီၤ ဘၢထီၣ်လံ, နယဘၣ်မၤဆိတဘၢလီၤနၤ ပှၤခံဘၢတဘၣ်ဒီး တအဲၣ်ဝဲတဝါဘၣ်နီၤ, တၢ်တဘၢဃီပာ်ဘၣ်လၢအဖီခိၣ်တစဲးဖိ, မၤသးအံၤတဘၢဃီဒီး ပကတဲဒ်လဲၣ်ဝဲ, နီၢ်ကါတံၢ်ခါအံၤမၤသး အံၣ်စဲးဖိနီၤ ဘၣ်ဃးလၢတၢ်ကပၤလံ ကမံဒၣ်ဝဲတဘျီဃီသ့နီၤ, မၤလၢသွၣ်နီၤ, ဘၢဒၣ်နမၤလၢ gas ဒုး ပှၤတကဲထီၣ်ပှၢ်ဘၣ်နၤ ယမၤစါပၠးဘၣ်လံ အူအီၣ်နၤဧၢ, gas န့ၣ် ခံဘၢနီၤ ညၣ်ဖိဘၢ, မ့ၢ်ဒ့ၣ်ဒုး လ့အီၣ်ဒုး အိၣ်ဒံးလၢတူၢ်ယဲပူၤန့ၣ် ကၠီၣ်ဃ့အီၣ် အီၣ်က့ၤတလၢာ်တကၠီလၢၤဘၣ် တၢ်လီၢ်ဖဲဒ့ၣ်အါ ညၣ်အါနီၤ, အဃိသတးန့ၣ် ယပာ်အုၣ်လူၤစ့ၢ်ကီးတနီၤညၣ်ဖိန့ၣ်, ပာ်အုၣ်လူၤလၢ အုၣ်လူၤထီၣ်ဘျီ ဝ့ၤအီၣ်ဒ်သိးမိၢ်ဂံၢ်ထံ, မိၢ်ဂံၢ်ထံ, ဒီးကဘၣ်ဒ်တသီခံသီဒီး ဂိၤမီၢ်တကိး ယတၢ်မၤတဝံၤဒံးဘၣ်ဒီး ယတၢ်မၤလၢကစၢၢ်ခိၣ်ဒီးပီၣ်ထီၣ်လံက့ၤ အဃိသတးန့ၣ် လၢစံာ်ပူၤနးပူၤ လၢကျီၢ်ပူၤသဝီပူၤ, အဃိသတးဒီး ဟဲထံၣ်လီၤဘၣ်သးဒီး ယဘြိခုဒီး သရၣ်ဒဲဒီး ယယံၤတဘျီဒီး ဆိကမိၣ်သးက အိၣ်ကွၢ်လၢအကဲးစဲးဖိမ့ၢ်နီၤ, မ့ၢ်တၢ်အီၣ်တၢ်အီလၢတၢ်ဖံးတၢ်ညၣ်ဒီး အအိၣ်ဝဲ, ပအဲၣ်ဒိးအီၣ်က့ၤလၢညၣ်ဖိဘၢကန့ၣ်မ့ၢ်နီၤ, နၢမူထီၣ်လံ, ပမၤလီၤခါအံၤလီၤ, တၢ်လၢညၣ်ဖိဘၢန့ၣ် ဂိၤမီၢ်တကိးသ့ၣ်နီၤ, နီၢ်ကီၢ်လၢ်ချုၣ်သူလၢ်ချုၣ်ဘီမ့ၢ်အိၣ်န့ၣ် ပကမၤလၢလၢ်ချုၣ်သူလၢ်ချုၣ်ဘီန့ၣ် မ့ၢ်တအိၣ်ဘၣ်ဆၣ်မါန့ၣ် ပမၤလၢပဒးလၣ်တသ့ ပဒးလၣ်ဖဲအံၤတအိၣ်ဘၣ်မး အဃိသတးန့ၣ် ယမၤလၢတကွံလၣ်, တကွံလၣ်ဃီဒီး နကျီဝံၤ နဘၣ်ကုဘဲအီၤ ကုဘဲဝံၤဘျီသွဲၣ်လီၤ သုတပာ်ဒီးအဒိတဂ့ၤဖဲအဃၢၤန့ၣ်ကွၢ်, ကွံလၣ်, နၢမူက့လီၤ ပှၤတအူအံၤ, ပာ်ဒီးတယီလၣ်ယဲဒုး, နဘှၣ်လီၤဒ်တယီလၣ်န့ၣ် မ့ၢ်ဘၢဂၤလၢတယီလၣ်ထံၣ်န့ၣ် ပှၤနအီၣ်န့ၢ်ဃုာ်ဒီး အဝဲဒၣ်အလၣ်ဘၢခဲလၢာ်ခဲဆ့လီၤနၤ ပှၤတၢ်တခါအံၤ, ဂိၤမီၢ်တကိးမ့ၢ်ဟဲက့ၤအိၣ်ဘၣ်ယၤ ယကဘၢအီၣ်ဂုာ်သုမ့ၢ်တနာ်ဘၣ်နီၤ, လၢတၢ်စူၤလီၤတစဲးဖိန့ၣ် တယီလၣ်တဘ့ၣ်ဘ့ၣ်န့ၣ် ဖးလဲၢ်, နဘၢထီၣ်ဝံၤနအီၣ်န့ၢ်ဃုာ်ဒီးညၣ်ဖိဒီး အလၣ်ခဲလၢာ်လၢနတဝံမးတသးတူၢ်လၢၤဘၣ် အဝံၣ်တၢ်တဖၣ်ညါနီၤ ခိးကွၢ်လၢအဘူးကမံထီၣ်အမံထီၣ်တစဲးဖိနီၤ နၢမူထီၣ်ထဲလဲၣ်. အဝဲဒၣ်မံလံတဘၢနီၤ ဒီပုၢ်ဝဲၢ်မံလံ တၢ်တဘၢမ့ၢ်မၤတ့ၢ်တၢ်လၢ်ဘူးစဲးဖိ ယမၤလၢ်သၢကထၢမး, အဝဲမံလီၤ ပှၤကိးဝဲဒ့ၣ် ဒ့ၣ်ကလၢ်ညၣ်တဘဲ, အဝဲ လဲၤကွၢ်လၢဆီသ့ၣ်ဖုသ့ၣ်ဘူၣ်ကအူအီၣ်ဃီဒီး ပှၤကၠီဃဲတနီၣ်ဟဲက့ၤကွၢ်လၢ ညၣ်ဖိဘၢလီၤဒီး ပျၢ်နၢ်ဖိလီၤ တၢ်တဘၢအံၤန့ၣ် အဝဲမ့ၣ်အူဆူၣ်စဲးဖိနၤ, တဆူၣ်က့ဘၣ်နီၤ မံလံလၢကိးပူၤန့ၣ်, အီၣ်ပျးဝဲခဲကီယဝံၤအီၤဒီး တဟါညါယကဝံၤအီၤဒီး ညၣ်အ့ၣ်ခၣ်ထံဘၣ်ကိးဝဲ ကလဲၣ်နီၤ အဝဲ ညၣ်ဖိလၢ ပပၢ်အုၣ်လူၤထီၣ်ဒီးပဝ့ၤအီၣ်က့ၤဒီး နီၣ်ဝီၤတပိ ပသၢသၣ်မိၢ်ဂ့ၤဟဲဟဲစဲးဖိန့ၣ်ပှၤ နအီၣ်ဃုာ်ဒ်နထုးတလုာ်ဝဲ နအီၣ်ခံဘၢဒီးတဝ့ၤ အဝဲတဝ့ၤဒီး ယပၢ်အုၣ်လူၤအီၤစဲးဖိတကၠိဖိမး ယကဘၣ်ဟဲဆီထီၣ်ဖဲ ဖဲအံၤလီၤ. သရၣ်ဒဲန့ၣ်လဲၤမဲၢ်ဆီးလဲၤသၢ အဖိလၢတၢ်ဆါဟံၣ်မ့ၢ်ဟးက့ၤဒုး အဝဲန့ၣ် အီၣ်ဘၣ်လံနီၤ, ဃၣ်ကးကွၢ်ထံၣ်ဒီး တၢ်တဘၢဃီလၢ်ဘူစဲး, လၢတဘၢဃီလၢ်တီၢ်စဲးဖိ, ပှၤနၢမူတနၢမူဝံၣ်တဝံၣ်ဒုး ဒီပုၢ်ဝဲၢ် တၢ်လၢတၢ်ဘၢမ့ၢ်ဒုး ဂိၤမီၣ်တကိးဒုး အီၣ်ဘၣ်ဒၣ်ဃီနီၤ, ဝံၣ်တပှၢ်လီၤ, လၢဃီကပၢၤယွၤတကဲဘၣ်. ပှၤဒီပုၢ်ဝဲၢ်သ့ၣ်အံၤ တိခိၣ်တဘၢနီၤ, အဝဲတဘၢဒုး ကအိၣ်ခိးလၢသရၣ်ဒဲန့ၣ်ဟးက့ၤမး ယကအီၣ်လီၤန့ၣ်, တၢ်တဘၢအံၤန့ၣ် ယကဒုးအီၣ်ဆိဝဲဒၣ် အမံၤပှၢ်သ့ထးခိၣ်တဂၤမး, အီၣ်ဒၣ်ဝဲ, အိၣ်အဝဲ ညၣ်ဖိလၢလဲၤဟုးအီၣ်ဒီးဘြိခုမဟါ နၢမူထီၣ်ဘၣ်ညါဒီးတယီလၣ်ဒီးတၢ်နၢမူနၢသးနီၣ်ဝီၤတပိ ပသၢသၣ်ပှၤအံၤ, တနာ်ယၤဘၣ်န့ၣ် ဒီပုၢ်ဝဲၢ်သ့ၣ်ဧၢနီၤ, အံၤ တဲဝဲဒၣ် ယဒိၣ်မိၢ်တဲတမံၤဘၣ်ဒီး ပာ်လီၤဘုၣ်လၢာ်လံအံၤ, အီၣ်ပၠးဝဲ ဝံၣ်နီၢ်ကီၢ်, လီၤမ့ၤလီၤထံလီၤဝဲ, ကဟ့ၣ်အီၣ်ပှၤသူၣ်က့သးပှၢ်ဒီး သဲးဆိလၢမဲာ်ညါနာ်က့ဃီလိၣ်နီတမံၤဘၣ်, ဒုးပၠးဂိၤမီၣ်တကိး ဒီပုၢ်ဒီဝဲၢ်ခီလီလီၤနီၤ, အဝဲညၣ်ဖိလၢညၣ်အူကျိ ပှၤကိးဝဲဒၣ် အါလၢညၣ်ပီၢ်ဘီ, ဒီး ကိးဝဲညၣ်မတၤလဲၣ်ညၣ်နိၣ်ဂၤနီၤ, အိၣ်တနီၤအံၤ ညၣ်ပီၢ်ကံၣ်, ညၣ်ပီၢ်ကံၣ် ညၣ်ပီၢ်ဘီ, ညၣ်ပီၢ်ဘီဟီဒီး အဝံၣ်ဂ့ၤတစဲးဖိ, ယဟုးလၢထံ ဘူဘူန့ၣ်, တၢ်ပှၢ်တဘ့ၣ်ဒၣ်နဟုးတကလၢ် တၢ်ပှၢ်ဆံး, နဘၣ်ကျၢၢ်လၢဒ်သိးလၢခးအီၣ်က့ၤဒီးထးခးကျၢၢ်တံၢ်, ကျၢၢ်တံၢ်ညၣ်မတ့ၢ်, မ့မ့ၢ်လဲၤလၢမဲၢ်လမီကျိဒီးပှၤ, အဝဲန့ၣ်ဖးန့ၣ်လီၤ. အဝဲ OK နီၤ, ဟ့ၣ်ဒ်န့ၣ် ဒီပုၢ်ဒီဝဲၢ်လၢမံကကၠီဒီဒီးနၢမူခံခူၣ်ဝဲဒၣ်န့ၣ်လီၤနီၤ. ကဲ ဂိၤမီၣ်တကိး ခံမတီၢ်နမတီၢ်န့ၣ် အဝဲဒၣ် ယကတ့အီၣ်ညၣ်အ့ၣ်ခၣ်ထံနီၤ, ဝဲယတိၢ်လီၤ မိၢ်ဂ့ၤ မိၢ်ဂ့ၤခီဒုးဒီးပသၢသၣ်န့ၣ် ပတဘၣ်မၤဘျဲးဘျဲးဘၣ်မး တိၢ်သ့ၣ်ဖးထီၣ် အဝဲကကိးလၢမိၢ်ဂ့ၤထံနီၤ, ပှၤကညီတၢ်အီၣ်လၢအဝံၣ်ကတၢၢ် လၢကစၢၢ်ခိၣ် နာ်က့ဒီးသရၣ်ဒဲန့ၣ်ဘၣ်ဒီး တအီၣ်ဘၣ်ကီကြီဘၣ်ဒီး ယကတ့အီၣ်ဂီၤ တဘျီမး တၢ်ဟဲဘၣ်ဟးဘၣ်လၢဟံၣ် မ့ၢ်က့ၤလၢခံဒီး မ့ၢ်ကသ့ၣ်နီၣ် တၢ်အီၣ်တခါယဲၢ် နာ်က့ပှၤတဂၤန့ၣ် အီၣ်တၢ်ခၣ်ဝံၣ်ဘၣ်နၤ, ညၣ်ဖိတခါအံၤ အ့ၣ်ခၣ်ဒီးပာ်က့ၤ တၢ်သ့ၣ်ညါဘၣ် ညၣ်ဖိန့ၣ် အီၣ်မတၤဒုလဲၣ်, အဆၣ်အီၣ်မ့ၢ်မတၤဒုလဲၣ်ဒီး ကိးထူဝဲကိးမံတၢ်ဖိဃံဖိဃါထီၣ်ကတၢၢ်ထီၣ်ကလဲာ်, မ့ၢ်ထီၣ်ကလဲာ်ဒီး ကဲးဝဲက့ၤမး နာ်က့ခီ ပမ့ၢ်တဲယၤန့ၣ် ပအီၣ်တဝံၣ်ဘၣ်မး, အဝဲအံၤ အဝဲမ့ၢ်ဝဲဒၣ် တယီတ့နဘၣ်ပဲတဘှံးနီၤ တတဲဖးဘၣ်နထံၣ်ဧါ ဒီပုၢ်ဝဲၢ်သ့ၣ်, တတဲဖးဘၣ်ဒီး အဝဲနီၣ်ဝီၤတပိပဲတဘှံး အဝဲကဆူလီၤလၢ ညၣ်အ့ၣ်ခၣ်ဒီးပတကိး ပကိးမုၢ်ဂံၢ်ထံနီၤ ပၣ်ဒီးညၣ်ဖိနီၢ်ကစၢ်, မ့မ့ၢ်ညၣ်ဖိအနီၢ်ကစၢ်န့ၣ် အိၣ်ဝဲဒၣ်ဖဲအံၤ, နအုၣ်ထီၣ်လံ နအုၣ်ထီၣ်ကနးလီၤဝဲ ဝံၣ်ပူၤလီၤနီၤ, မဟါဒီး ပလဲၤဟုးအီၣ်ပှၢ် ဒ်သိးတဲဒီပုၢ်ဝဲၢ်န့ၣ်နီၤ, န့ၢ်အီၣ်ခံဘၢဒီးတၢ်တခါအံၤန့ၣ် တကုာ်, ကဝံၣ်တဝံၣ်လဲၤကွၢ်တကိးလၢယတ့ခဲကီမးနီၤ, ဂိၤမီၣ်တကိး, အဝဲယအိၣ်လၢတၢ်ဖီအီၣ်လီၢ်နာ်က့ ယကလဲၤဖီတၢ်န့ၣ် ယကလဲၤဖီလၢတၢ်ချၢ, တၢ်ချၢဃံမၤလၢသွၣ်ခီ ကဲ လူလီၤဝဲဒၣ် လူလီၤညၣ်ဖိသ့ၣ်တဖၣ်လၢတပၢၢ်အ့ၣ်ခၣ်ဘၣ်နီၤ, ဒီးအ့ၣ်ခၣ်န့ၣ်အိၣ်တနီၤလၢယပၢၢ်ကွံာ်ဝံၤန့ၣ် ယပၢၢ်လီၤဖဲခဲလၢာ်လီၤ. ဒီပုၢ်ဝဲၢ်သ့ၣ်နီၤ အဝဲနအုၣ်ထီၣ် ပှၤကိးဝဲဖဲ နအုၣ်ထီၣ်ဘၣ်နၤ အတပိာ်မုၣ်ဘၣ် တနာ်က့အဝံၣ်နီၤ, ပှၤသးပှၢ်တဲဝဲတၢ်နအုၣ်လီၤမ့ၤ တၢ်နဖဲကၢ်ထံၣ် မ့မ့ၢ်တမ့ၢ်သ့ၣ်ညါဘၣ်, ယကဆူလီၤဝဲဒၣ်ထံ တစဲးဖိနီၤ, ခိးကွၢ်လၢယဖီအုးဒီပုၢ်ဝဲၢ်နီၤ မ့ၢ်မၤပီၢ်ခံသ့နီၤ, ယကဆူလီၤထံ စဲးဖိ, တစဲးဖိဘၣ် တၢ်မ့ၢ်ဘၣ်အီၣ်ဃိးထံဒီး ကဘၣ်ဝံၣ်မးဝဲ, ညၣ်ခါထံ ညၣ်ခါထံ ပကဘၣ်ဒိထီၣ်လၢလၢထီခိၣ်န့ၣ် ဝံၣ်မး, တုၤလၢကလး လီၤတံၢ်လီၤဆဲး ပကဖၢလီၤက့ၤတၢ်ဂုၤတၢ်ဂၤခဲလၢာ်ခဲဆ့နီၤ, တၢ်တခါယဆိကမိၣ်လၢအီၣ်လၢဂီၤမးသ့ဒံး တၢ်တပူၤညါညၣ်ဖိဒူၣ်, လၢအ့ၣ်တူအ့ၣ်ခၣ် ထးထီၣ်ဖီၣ်လံ ပတမၤသိဘၣ် ဒီပုၢ်ဝဲၢ်သ့ၣ်ဧၢ, အဝဲတပာ်သိဘၣ်နီၤ, လဲၤကွၢ်လၢပကဆီထီၣ်လၢဆီခိၣ် ကဒုးပၠးကမီၣ်တပီၤနီၤ, ယသးပ့ၤနီၣ်တဲမကီ အိၣ်ဒီးတအ့ဆှ့တခါနၤဧၢနီၤ, အိၣ်ဒီးတအ့ဆှ့တခါ ဘၣ်သွဲၣ်လီၤတကဘျံးတကဘျံး ခဲကီတုၤလၢကလါထီၣ်ဘျီ နဘၣ်လူလီၤဖဲတၢ်တဖျၢၣ်ပူၤအံၤ, ဒီးမိၢ်ဂံၢ်အံသၣ်န့ၣ် အိၣ်ဝဲဖဲခဲလၢာ်ခဲဆ့လံ, အိၣ်ဂ့ၤလၢနအီၣ်ဃူဒီး မ့ၢ်တဆၢဘၣ်တခါဒီး ဖၢလီၤအါထီၣ်မး, အဝဲမ့ၢ်ညၣ်ဖိလၢ ညၣ်အူထၣ် လၢသရၣ်ဒဲနံၤအဟံၣ်နီၤ, အိၣ်သၣ်ဘံလၢဟဲလံနၤဧၢ, အိၣ်တၢ်နၢဘၣ်မၤတပ့ၢ်ဘၣ် မုၢ်နီၤဒီးဖိသၣ်ခွါဒီးတၢ်နၢအုၣ်ဒီးသၣ်ဘံလါလီၤ. ဆီထီၣ်လံ ဆီထီၣ်လံ ပှၤတၢ်တဖျၢၣ်အံၤဃီဒီး အခံကိတဘၣ်လိာ်သးဒီး ကပၢၤဖိတဖျၢၣ်ဒီး ကပၢၤဖိအိၣ်ဒီးနၢ်ဖျၢၣ်နီၤ, တဘၣ်လိာ်သးဘၣ်ဆၣ်သနာ်က့ ယဆိကမိၣ်သးဒီး ကကလၤဝဲဒၣ်ကသ့ဝဲဒၣ်ယၢၤ, တလီၤကျၢၢ်ဘၣ်. တၢ်အူကဲထီၣ်ဘၣ်မ့ၣ်အူ ပဘၢအီၣ်ညၣ်ဖိဘၢဝံၤလံဒီး လီၤကီမ့ၣ်အူယံၤနီၤ, အဝဲမ့ၢ်နီၣ်တဝၣ်, ပှၤချုးမိၢ်ကၠိပၢ်ယၤဒီး အိၣ်ဒီးနီၣ်တဝၣ်ယံၤ, ကိညါအံၤမ့ၢ်တအိၣ်ဘၣ်ဒီး ယကတဲဆါအီၤထံၣ် ခိးကွၢ်လၢကလါထီၣ်ဘျီဒီး ပကဖၢလီၤ တၢ်နၢမူနၢသးလၢအကါဃၢၤနီၤ ဒီပုၢ်ဝဲၢ်သ့ၣ်, တၢ်အီၣ်လၢအညီညီ လၢအလီၤမ့ၤလီၤထံ, ဝံၣ်မ့ၤဝံၣ်ထံဒီးဆှၢမ့ၤဆှၢထံန့ၣ်လီၤ. ထံၣ်ညါအံၤ ဂိၤမီၢ်တကိးဧၢ ကလါထီၣ်လံ, ညါအံၤခါထံနီၤ နကွၢ်ကွၢ်ညၣ်ဖိမကီလၢနပၢ်အုၣ်လူၤထီၣ်န့ၣ် လီၢ်ခၢလီၤဘျဲးလၢကၠီဒီးအံၤနီၤ, ကဲထီၣ်ဝဲအဝံၣ်အဆၢအိၣ်ဝဲလၢအကိာ်ပူၤခဲလၢာ်ခဲဆ့လီၤ. တမ့ၢ်ညၣ်အုၣ်တဝါ, ဘၣ်ဖဲနအုၣ်ထီၣ် နဘၣ်ပာ်နအုၣ်ထီၣ်နီတနံၤဧါ တကၠိဖိဧါထဲန့ၣ်လီၤ. အဝဲတခါအံၤန့ၣ် ပပာ်အီၤလၢ တူၢ်ယဲၢ်ပူၤအဃိသတးန့ၣ် အဝဲကဲထီၣ်ယံာ်ကဲအယိအယၢ်လီၤ ဘၣ်ကွၢ်ဝံၤလီၤနီၤ. အကတဘှဲချိချီဒိၣ်အံၤ ဘၣ်ကွၢ်ဝံၤလီၤ. ကွၢ်ဝံၤဘၣ်ပ့ၢ်ဘၣ် အီၣ်တဝံၣ်ဘၣ်. အဝဲမ့ၢ်ဝဲဒၣ်ယံာ်ကဲ ကၠီၣ်တဲၣ်ကိးဝဲဒၣ်လၢ ตกตะกอน กากน้ำแข็ง အဃိန့ၣ် နဘၣ်မၤဝံၤ လီၤကီတသ့ဘၣ်တၢ်ခါ အိၣ်ထီၣ်က့ၤဒၣ်ဝဲလၢ အတဘှဲတအိၣ်ဘၣ်ခါန့ၣ်, တၢ်လၢတၢ်တဘှဲအိၣ်ခါန့ၣ် နဘၣ်လဲၤကးလၢသရၣ်ဒဲနံၤဧါန့ၣ် မ့ၢ်အတဘှဲန့ၣ် နတၢ်ဒုးမံၤလဲၣ်နီၤ, ကသ့ၣ်ညါလီၤ. ကအိၣ်ဝဲဒၣ်လံအိအဆါငါ စံငါ တဲတဘၣ်ဘၣ်တၢ်ခါန့ၣ်, မ့ၢ်ကးလီၤဒီးသ့ၣ်ညါဝဲဂ့ၤနီၢ်ယၤတစဲးဖိ ကဲ ထံၣ်ညါတၢ်နၢမူကလီၤလီၤ ဒီပုၢ်ဝဲၢ်လၢအံၤန့ၣ် ခဲလၢာ်ခဲဆ့လီၤနီၤ. ပျးကဒီပုၢ်ဝဲၢ်မ့ၢ်ဘၣ်သးအီၣ်ဒီးတ့အီၣ်အံၤ ဘၣ်ဒီးတယီ တယီန့ၣ်မး နဘၣ်ပဲဘျဲးခဲလၢာ်လီၤ. အယီကတလဲသးတစဲးဖိ ကဘၣ်တလဲမး, အဝဲမိၢ်ဂံၢ်ထံနီၤ မိၢ်ဂံၢ်ထံ အီၣ်ဃူဝံၤ လီၤမဲာ်, အီၣ်ဃူတပလီၢ်သးဘၣ်ဒီး အဝဲန့ၣ်ထုးတလုာ်, ကဘၣ်အိၣ်ဒီးမၤခူလၢ်ဒံး ခဲကီၢ်ကပီၢ်ထွဲထီၣ်ခံမၤခူလၢ်လၢကတၢၢ်တခါနီၤ, တဆူလၢၤဘၣ်အံသၣ်ဒံးဘၣ်တၢ်တခါ ခ့ မၢကလၢ်ဘၣ်စၢၤတပျၢ်ဖိ, ကလၢ်လၢဖဲကလၢ်ကဲန့ၣ်, ကတၢၢ် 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 တပတီၢ်လီၤ. အဝဲမ့ၢ်ဝဲဒၣ် အံသၣ်နီၤ တအါဘၣ် နကွၢ်ကဒီးအဖျါအါနီၤ, အံသၣ်ဒီးမၤခူလၢ် မၤခူလၢ်န့ၣ် ဒုးကဲထီၣ်ဝဲဒၣ် ဆီတဘ့ၣ်ဒီးအိၣ်အိၣ်ဆဲးအဲၣ်ကဒီးဖဲနၢ်ပၤထံး ကအဲၣ်ဒိးသံၣ်ဖုလဲၤကူ, ဒုးကဲထီၣ်ဝဲတၢ်နၢအုၣ်န့ၣ် ကဲထီၣ်က့ၤလၢ နၢအုၣ်နၢမူဝံၣ်, ကဆူလီၤလီၤနီၤ. ဝဲအံၤ ဘၣ်ခွံခွးတစဲးဘျီန့ၣ် အဝဲန့ၣ်ကတၢၢ်ကတၢၢ်ဝဲဒၣ်န့ၣ်လီၤ. အတဘှဲထီဒံးနာ်က့ခီဒီး တဘှဲပာ်ဒီးတယီအဘီဘီယၤအံၤ တကွၢ်ကွံာ်လၢၤဘၣ်မး. အဝဲ ပကတဲလၢတၢ်နၢမူအခိၣ်နၢ်ကၠီထံကဟးထီၣ်ကွံာ်ဘၣ်ဖုး ကးဘၢခိၣ်တမုာ်လၢၤဘၣ်. ပှၤသိက့ၤမးနကွၢ်ကပၤ အိၣ်နၢ်သိလီၤ. တပျၢ်ဖိန့ၣ် ယကအီၣ်ဃုာ်ပျးဒီးဝဲ မ့ၢ်ကမၤသးဒ်လဲၣ်နီၤ ညၣ်အ့ၣ်ခါ ညၣ်ဖိတပူၤညါအံၤ အလီၤကရဲလၢကၠီတၢ်နပၢ်အုၣ်လူၤထီၣ်မ့ၢ်န့ၣ် ဝဲဒၣ်နဖီဃီၤန့ၣ် အတၢ်ဝံၣ်တၢ်ဆၢဟဲက့ၤလီၤဝဲဖဲခဲလၢာ်ခဲဆ့ အမၤသးဒ်သိးပှၤတ့အီၣ်ဝဲဒၣ် ညၣ်ကိၢ်ဒီးညၣ်အုၣ်ထံန့ၣ် ကိးဝဲယၤလၢယကိးတဘၣ်လၢၤဘၣ်, လၢပယီၤအတၢ်အီၣ်တခါန့ၣ်, မ့ၢ်ငပ့ၤနဲၣ် မ့ၢ်ငပ့ၤဂီၤ သးပ့ၤနီၣ်ကလံ ဝံၤလံနီၤ ကိးမီတကိးသ့ၣ်ဝဲ ပကစးပၠးက့ၤ စးစံၣ်ပၠးမး အံသၣ်မူဂံၢ်ဘၣ်တဘၣ်နီၤ, တထံၣ်ညါအံၤဒုး okay လီၤ ပှၤလၢအီၣ်တၢ်ခါဝံၣ်နာ်က့ ခါအဲၣ်ခါအဲၣ်တစဲးဖိ, ပှၢ်ဝဲဘုလါအဲၣ်ဝဲက့ၤကတၢၢ်လီၤ မ့ၢ်ဘၣ်ဃးတၢ်နီၣ်အုၣ်တပၤဒီး ဝဲလူၤနၤ ဒီကရၢဒီကရၢလီၤ ပှၢ်ဟဲယူၤနာ်က့ မၤဘူးဝဲမ့ၣ်အူ တပူၤတပူၤယဲဘၣ် ဆှါသံကီးလီၤ. ပှၢ်စုလီၢ်လီၢ်ခၢၣ်, ပှၤကိးလၢတၢ်ဖုနာ်က့သ့ၣ်ဂ့ၤ တလီၤကယၤဒံးဘၣ် ဒီပုၢ်ဝဲၢ်ဧၢ တဂုာ်လီၢ်ခံနီတစဲးဘၣ်. ပှၤကိးဝဲ ပှၤကိးဝဲတမ့ၢ်ဘၣ် ပှၤစံးဝဲဒၣ်နီၤ ပှၤကိးဝဲတခါအံၤန့ၣ် အညီနုၢ်လၢဖိသၣ်သိးတမုာ်ဘၣ်ယၤဘၣ် ကမၤကဝၢ်တကွံာ်ဒီးနၤ, ပှၢ်ဝဲလီၤမ့ၤကိးမီၢ်ဒဲး ကိးမီၢ်တကိး, နအီၣ်ထီၣ်မ့ၤတလိၣ် နအီၣ်ဃုာ်ထွဲခံန့ၣ် ပှၢ်နၤတခွးတယၢဘၣ်တၢ်ဟဲ, မ့ၤဒုးကဘၣ်ခံလီခီသၢလီခီလီၤ. ကၠီတဲကိးဝဲ ไม่มีที่ติ ထိၣ်သတြီၤတန့ၢ်ဘၣ်, ဝံၣ်နီၢ်ကီးလီၤ အဝဲ ဝံၣ်သိနၢမူနၢအုၣ်လီၤမ့ၤ, ဝံၣ်သိနၢမူနၢအုၣ်လီၤမ့ၤ, တဲအါထီၣ်တမုာ်လၢၤဘၣ် တၢ်အီၣ်တၢ်အီ မ့ၢ်တဲအါထီၣ်န့ၣ် ပှၤဝဲကလဲၤဖးထီန့ၢ်ယၤတမုာ်ဘၣ် ယၤတဂၤမ့ၢ်တဲဒၣ်စ့ၢ်ထီၣ်, okay နီၤ, အဝဲဒၣ်မ့ၢ် အဝဲဒၣ်တၢ်ဖီဝဲဒၣ် မူဂံၢ်ထံပကိးနီၤ, မူဂံၢ်ထံ, အဝဲပာ်ဒီးညၣ်အ့ၣ်ခၣ် အဃိသတးန့ၣ် လဲၤကသးတမံၤ နမ့ၢ်ဖီလၢနပာ်အုၣ်လူၤလၢအ့ၣ်ခၣ်တပာ်ဘၣ်ဒီး လဲၤသးတမံၤ, ပာ်ဒီးအ့ၣ်ခၣ်ဒီး ပှၤလၢအီၣ်တၢ်ခၣ်ဝံၣ်တပာ်ဒီး လဲၤကသးတမံၤ okay နီၤ ဒီပုၢ်ဝဲၢ်တၢ်ဘျုးတၢ်ဖှိၣ်ဒိၣ်မးလီၤ တဂီၤညါအံၤ, တနံၤညါဃီ ယကတီၤသးလၢယကတ့အီၣ် ယကဘၢအီၣ်ညၣ်ဖိဒီး ယကတ့အီၣ်ညၣ်အ့ၣ်ခၣ်ဝံၤ လၢဟဲဟဲ အီၣ်ဒီးမ့ၤဒီးထံဒီးလီၤဒီးနၢမူစ့ၢ်ကီးနီၤ ကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. တနံၤညါဒီး တပဲာ်ထံနီၤဖးဘၣ်လီၤက့ၤတၢ်ကစီၣ်နီတခါဒံးဘၣ် ကနၣ်ဝဲခဲမဟါတထံၣ်နီၤ, ကွၢ်တၢ်ကစီၣ်လီၤဆီလီၤလး မ့ၢ်အိၣ်လၢ ကြၢးဒုးနၢ်ဟူဂိၤမီၣ်တကိးလၢပိာ်ထွဲယၤလၢ video ဒီး ပကမၤမးနီၤ. အဃိသတးန့ၣ် ယွၤဆိၣ်ဂ့ၤသုအဒိၣ်အအါနီၤ လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုပူၤဒါ တုၤလၢတၢ်မၤနၢၤအဖီတၢၢ် မ့ၢ်ဝဲယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.